လၢအဂ့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါ ကၠီနီၤပုၢ်ဝဲၢ်ကိးဂၤဒဲးမ့ၢ်နီၤ, တဂီၤညါအံၤ အဲၣ်ဒိးဟဲတဲပၠး ဒီပုၢ်ဒီဝဲၢ်မိၢ်ပၢ်သရၣ်သမါ ကၠီနီၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒီး တၢ်ကစီၣ်လၢလီၢ်လံၤလီၤ. သနာ်က့ တၢ်ဆၢကတီၢ်လဲၤပူၤကွံာ်အသးလၢအနၣ်ရံၣ်လၢအဆံလံ. တၢ်ဂ့ၢ်တၢ်ကျိၤလၢအဲၣ်ဒိးတဲပၠး ဒီပုၢ်ဒီဝဲၢ်မိၢ်ပၢ်သရၣ်သမါတနံၤညါ တၢ်ဂ့ၢ်အီၤဒ်န့ၣ် တၢ်ဂ့ၢ်တၢတပတီၢ်န့ၣ် ပသ့ၣ်ညါဘၣ်လၢ KNU ဒူပျၢ်ယၤကီၢ်ရ့ၣ် လၢပသ့ၣ်ညါဝဲဒၣ် ရၤမတံကီၢ်ဆၣ်ပူၤ မ့ၢ်လဲၤပာ်သဝီပူၤန့ၣ် သုးမီၤစိရိၤ ဟဲတၢၤလီၤ drone မ့ၣ်ပိၢ်အဃိ ဘၣ်သံဝဲကမျၢၢ်ဒီဖိမိၢ်ခံဂၤတၢ်ဂ့ၢ်တခါ, ဒီးပကတဲထွဲကဒါက့ၤတၢ်ဂ့ၢ်ဘၣ်ဃးဝဲဒၣ်လၢ KNU ဒူသထူၣ်ကီၢ်ရ့ၣ် သထူၣ်ကီၢ်ဆၣ်အပူၤ ပသ့ၣ်ညါလၢမီၤစိရိၤသုးကလၢၤလၢအအိၣ်ဝဲဒၣ်ဖဲပနွဲၣ်ကျါ လၢအလဲၤလူၤထီၣ်ဝဲဒၣ်စ့ၢ်ကီးလၢတၢ်ပီသ့ၣ်တဖၣ်န့ၣ် တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒၣ်ဒီး KNLA သုးရ့ၣ်ခံ သုးက့တၢသုးရ့ၣ်ခံ တၢ်ဂ့ၢ်တၢ်ကစီၣ်ပိာ်ထွဲတဆံးတက့ၢ်အဂ့ၢ်န့ၣ်လီၤ. ဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ် ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ဘၣ်တၢ်ကွဲးလီၤဝဲလၢကညီကွဲၤလ့လိၤသန့ၤ, ဒီးတၢ်ဂ့ၢ်တၢ်ကျိၤန့ၣ်စံးဝဲဒၣ်ဒ်အံၤမ့ၢ်နီၤ, တၢ်လီၢ်အနံၤန့ၣ် သုးမီၤစိရိၤ drone အဃိ မ့ၢ်လဲၤပာ်အံၤ ကမျၢၢ်ဒီဖိမိၢ်သံခံဂၤဒီးဟံၣ်အူအီၣ်ဝဲဒၣ်သၢဖျၢၣ် ဖဲလါအ့ဖြ့ၣ် 14 သီ 2026 နံၣ်နံၤန့ၣ် တၢ်ထုးထီၣ်ပာ်ဖျါဝဲတၢ်ကစီၣ်ဖဲန့ၣ်ဝဲန့ၣ်န့ၣ်လီၤ. တဲဝဲဒၣ် တၢ်လီၢ်အနံၤအံၤ သုးမီၤစိရိၤ drone အဃိ ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် ရၤမတံအဝ့ၢ်ဃၢၤ မ့ၢ်လဲၤပာ်သဝီပူၤ ကမျၢၢ်ဒီဖိမိၢ်သံဝဲခံဂၤဒီး ဟံၣ်အူအီၣ်ဝဲသၢဖျၢၣ်အဂ့ၢ်န့ၣ် သ့ၣ်ညါဘၣ်လၢဟီၣ်ကဝီၤ KNLA ပှၤဘၣ်မူဘၣ်ဒါအအိၣ်န့ၣ်လီၤ. တဲဝဲဒၣ် တနံၤအံၤ လါအ့ဖြ့ၣ် 14 သီ, ဖဲလၢလါအ့ဖြ့ၣ် 14 သီ ဖဲတၢ်လီၢ်တၢတၢတနံၤန့ၣ်မ့ၢ်နီၤ, 14 သီ တၢ်လီၢ်အခီၣ်ထံးတနံၤအံၤန့ၣ် ကဘၣ်ဝဲဒၣ်ဖဲမုၢ်ထူၣ်အဆၢကတီၢ်န့ၣ် ပယီၤသုးပျၢ်လီၤဝဲဒၣ် drone လဲၤတ့ၢ်လီၤဝဲမ့ၣ်ပိၢ် အူအီၣ်တၢ် ခီပညီမ့ၢ်အဝဲဒၣ်မံလီၤဘိ ပယီၤကိးဝဲဒ်န့ၣ်မ့ၢ်နီၤ, ခီပညီမ့ၣ်ပိၢ်လၢအူအီၣ်တၢ်တဖၣ်န့ၣ် တၢ်သ့ၣ်တဖၣ်အံၤ ဖဲမ့ၢ်လဲၤပာ်သဝီ အိၣ်ဒီးကျဲ အိၣ်ဒီးအကျဲအံၤန့ၣ်လီၤ တဲဝဲဒၣ်မ့ၢ်နီၤ. ခီဖျိလၢ drone မ့ၣ်ပိၢ်အူအီၣ်တၢ်သ့ၣ်အံၤအဃိ ဟံၣ်တၢ်သူၣ်ထီၣ်အူထီၣ်ဝဲဒၣ်သၢဖျၢၣ်ဒီး မိၢ်တဂၤဃုာ်ဒီးအဖိလၢ အအိၣ်ဒံးဒၣ်ထဲ 3 နံၣ်ဃၣ်ဃၣ်အံၤသံဝဲဒၣ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ ဟီၣ်ကဝီၤ KNLA ပှၤဘၣ်မူဘၣ်ဒါလၢအအိၣ်ဘူးဖဲန့ၣ်တဂၤ စံးဝဲဒၣ်ဒ်အံၤန့ၣ်လီၤ. မုၢ်ဆါခီန့ၣ် လၢမ့ၢ်လဲၤပာ်သဝီ အိၣ်ဒီး ကိးဒၣ်အိၣ်ဒီးကျဲန့ၣ် အိၣ်ဒီးနီၤ, တမ့ၢ်အိၣ်ဒီးလၢကမၤမိၢ်တပၤလၢဒပၤဘၣ်နီၤ, ကိးဒၣ်လၢအိၣ်ဒီးကျဲဖဲန့ၣ် ခးလီၤဝဲဒၣ် မံလီၤဘိအဃိ မ့ၣ်အူအီၣ်ဝဲတၢ်ဖဲန့ၣ်တဘျီဃီလီၤ. ဒူသဝီတၢ်လီၢ်ဖဲအံၤတဖၣ်န့ၣ် အဟဲတ့ၢ်လီၤဝဲ drone ကိးမုၢ်နံၤဒဲးအဃိ ဟံၣ်ဖဲအံၤတဖၣ်မ့ၣ်အူအီၣ်ကလၢၤဃၣ်ဃၣ်အလီၢ်အဂ့ၢ်န့ၣ် စံးဝဲဒၣ်န့ၣ်လီၤ. လီၢ်ကဝီၤကမျၢၢ် ဒီဖိမိၢ်လၢအသံခံဂၤအံၤ အပူၤကွံာ် ခီဖျိဟီၣ်ကဝီၤတၢ်အိၣ်သးတဂ့ၤဘၣ်အဃိ ဖဲပှၤဃ့ၢ်ထီၣ်အခါ ပၣ်ဃုာ်ဝဲဒၣ်လၢပှၤကျါဒီး ဟီၣ်ကဝီၤပူၤဖဲန့ၣ် ပယီၤသုးဟဲတ့ၢ်လီၤမ့ၣ်ပိၢ်အိၣ်ဝဲကိးမုၢ်နံၤဒဲးဒီး တၢ်သံတၢ်ဘၣ်ဒိဘၣ်ထံး ကဲထီၣ်ဝဲအိၣ်ဝဲတလီၢ်လီၢ်အဂ့ၢ်န့ၣ် KNLA ပှၤဘၣ်မူဘၣ်ဒါတဂၤဃီဝဲန့ၣ် စံးအါထီၣ်ဝဲဒၣ်န့ၣ်လီၤ. ပမ့ၢ်ဘၣ်ကွၢ်ကမျၢၢ်ဖဲအံၤန့ၣ် အသံတမ့ၢ်တၢ်တနံၤအံၤဘၣ်, အသံဒုးအိၣ်ဝဲကိးမုၢ်နံၤဒဲးလီၤ. ကမျၢၢ်တနီၤန့ၣ် ဘၣ်လဲၤအိၣ်လၢပှၤလီၢ်အိၣ်ကဒုအလီၢ်ဒီး အိၣ်ဝဲယံာ်ယံာ်တဘျီ, အိၣ်ဝဲယံာ်ယံာ်ထီၣ်ဘျီ တၢ်ဘၣ်ဂီၢ်ဘၣ်ဝံ တၢ်ဘၣ်အီၤဘျဲဝံၤလီၤ, တၢ်ဘၣ်ဂီၢ်ဘျဲမ့ၢ်နီၤ, ခီပညီလဲၤအိၣ်လၢပှၤအိၣ်ကဒုလီၢ်ဒီး အိၣ်ဝဲတကဲလၢၤဘၣ်ယဲန့ၣ်, အိၣ်ဝဲဒၣ်ဝံၤလီၤဒုန့ၣ် တဲဝဲဒၣ်မ့ၢ်နီၤ တၢ်ဘျဲဘၣ်အီၤဝံၤ ဟဲက့ၤအိၣ်လၢအဟံၣ်မ့ၢ်နီၤ တဲဝဲဒၣ်, အဃိ သံအဃိ အသံဂီၤဒ်အံၤအိၣ်ဝဲလီၤ. ခီပညီန့ၣ် ဟဲက့ၤလဲၤအိၣ်လၢတၢ်အိၣ်ကဒုလီၢ်ဒီး ဟဲက့ၤအိၣ်ဝဲတကဲဘၣ်ဒီး ဟဲက့ၤအိၣ်လၢသဝီပူၤဒီး တုၤလၢပှၤတၢၤလီၤမ့ၣ်ပိၢ် ပယီၤတၢၤလီၤမ့ၣ်ပိၢ်ဒီးဘၣ်သံအဝဲသ့ၣ်ဒ်န့ၣ်မ့ၢ်နီၤ. အဝဲသ့ၣ်အိၣ်လၢတၢ်ချၢ တဘၣ်ဂီၢ်ဘၣ်အဃိ ဝဲဒၣ်ခီန့ၣ် ပတဲဝဲသ့ၣ်လၢ မ့ၢ်ဘၣ်သးဟဲက့ၤအိၣ်န့ၣ် ဟဲက့ၤအိၣ်လၢတၢ်ပလီၢ်ပဒီ ပတဲဝဲသ့ၣ်ဒ်န့ၣ်အဂ့ၢ်န့ၣ်စံးဝဲန့ၣ်လီၤ. ဒီးကမျၢၢ်တဒၣ် ဘၣ်သးဟဲက့ၤအိၣ်ဒီးတၢ်ပှၤတဲလီၤ ဟဲက့ၤအိၣ်တၢ်ပလီၢ်ပဒီနီၤ တၢ်တြီတသ့စ့ၢ်ကီးဘၣ်. မ့ၢ်လဲၤပာ်သဝီလၢတၢ်ကဲထီၣ်သးခဲအံၤန့ၣ် မ့ၢ်အိၣ်ဝဲဒၣ်လၢ DKBA ဟီၣ်ကဝီၤပူၤဘၣ်ဆၣ် ဟီၣ်ကဝီၤပူၤဖဲန့ၣ် အိၣ်ဆီလီၤအသးလၢ KNU ဒူပျၢ်ယၤကီၢ်ရ့ၣ်သုးက့နီၣ်ဂံၢ် 6 ရၤမတံကီၢ်ဆၣ်တၢ်ပၢဟီၣ်ကဝီၤပူၤဒီး ဟီၣ်ကဝီၤပူၤဖဲန့ၣ် အပူၤကွံာ်လါမး 8 သီတုၤလၢ 21 သီအနံၤ မဟါကတလါလၢမဟါတလါမ့ၢ်နီၤ ခီဖျိလၢသုးမီၤစိရိၤခးလီၤကျိဖးဒိၣ်အဃိ ကဘီယူၤဟဲတ့ၢ်လီၤမ့ၣ်ပိၢ်တပယူာ်ဃီအဃိ မ့ၢ်လဲၤပာ်ဃုာ်ဒီးဖလူသဝီ ဟံၣ်သီခါဖၠၣ်ကၠိတၢ်ဆါဟံၣ်တၢ်သူၣ်ထီၣ်ဟးဂီၤဝဲ အါအါဂီၢ်ဂီၢ်ကဲထီၣ်အသးန့ၣ်လီၤ. ဒ်န့ၣ်အသိး ဟီၣ်ကဝီၤပူၤဖဲန့ၣ်ကမျၢၢ်တဖၣ် အါဒၣ်တက့ၢ်တုၤလၢခဲအံၤ က့ၤလၢဟံၣ် က့ၤလၢဃီတဘူၣ်ဒံးဘၣ်, ဘၣ်ဟးဃ့အိၣ်ကဒုဒံးသးလၢ ကီၢ်ဆၢသူမွဲကျိကၢၢ်နံၤအိၣ်ဝဲအသိးတနီၤန့ၣ် အဝဲ လၢစဲးအိၣ်ဝဲလၢအဘူးအတံၢ် အသိးအကျါတၢ်လီၢ်အဂၤအိၣ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်တၢ်ကဲထီၣ်သးလၢမ့ၢ်လၢပၢ်အံၤ ဒီပုၢ်ဒီဝဲၢ်နီၤ, အဝဲန့ၣ်အီၤဒုဒီးလၢကမျၢၢ်တပၤနီၤ. အဃိန့ၣ် ပကလဲၤကဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဘၣ်ထွဲဘၣ်ဃးလၢ သုးက့တၢတကပၤနီၤ, ဘၣ်ဃးဝဲဒၣ်လၢ သုးရ့ၣ်ခံဒီးသုးမီၤစိရိၤတၢ်ဒုးအဘၢၣ်စၢၤမ့ၢ်နီၤ. တၢ်ဂ့ၢ်တၢ်ကျိၤဒီးမဟါဒ်တဲပၠးတဝီလံမ့ၢ်နီၤ, သုးမီၤစိရိၤန့ၣ် ပှၤန့ၢ်ဃုာ်ဒီးစုကဝဲၤ သနာ်က့တၢ်ဂ့ၢ်ဟဲက့ၤ update ကဒါအသးတကဲးမ့ၢ်နီၤ. တၢ်ဂ့ၢ်န့ၣ်တဲဝဲဒၣ်ဒ်အံၤမ့ၢ်နီၤ, KNU နီၤ ဒူသထူၣ်ကီၢ်ရ့ၣ်လၢအမ့ၢ်ဝဲဒၣ်သထူၣ်ကီၢ်ဆၣ်နီၤ သုးမီၤစိရိၤလၢ ကလူၤထီၣ်ဝဲဒၣ်စ့ၢ်ကီးလၢတးပီသုးကလၢၤအဂီၢ်န့ၣ် သုးမီၤစိရိၤသ့ၣ်တဖၣ်အံၤ တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒၣ်ဒီး ဟီၣ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့နီၣ်ဂံၢ် 1 သုးရ့ၣ် 2 စုတီၤဖီလာ် ဒီးသိၣ်မှံၤသုးပာ်ဖှိၣ်သ့ၣ်တဖၣ် ဖဲလါအ့ဖြ့ၣ် 13 သီအနံၤ တုၤလၢခဲအံၤ စဲးကဲထီၣ်ဒံးအသးန့ၣ်လီၤ တဲဝဲဒၣ်. တၢ်ဒုးကဲထီၣ်ဝဲဒၣ်ဖဲလါအ့ဖြ့ၣ် 13 သီတနံၤန့ၣ် တနံၤဃီန့ၣ် တၢ်ဒုးကဲထီၣ်ဝဲဒၣ်ခံဘျီန့ၣ်လီၤ တဲဝဲဒၣ်. တၢ်ဒုးန့ၣ်ကဲထီၣ်ဝဲဒၣ်ဖဲနီၢ်ကတုၤဒီး ကိးဒၣ်ပယ့ၢ်ခိၣ်နီၤ, ကိးဒၣ်လၢပယ့ၢ်ခိၣ် ပယ့ၢ်ခိၣ်ဖဲန့ၣ်မ့ၢ်နီၤ အဘၢၣ်စၢၤ မီၤစိရိၤသုးကျိၤလၢဟဲထီၣ်ဝဲဒၣ်အံၤန့ၣ် တဲဝဲဒၣ်မ့ၢ်နီၤ အဝဲ တုၤဝဲဒၣ်ဖဲနီၢ်ကတုၤဒီးပယ့ၢ် ကိးဒၣ်လၢပယ့ၢ်ခိၣ်အဘၢၣ်စၢၤဖဲဖဲန့ၣ် ဆၢကတီၢ်န့ၣ် တဲဝဲဒၣ်မ့ၢ်နီၤ တၢ်ခီဖျိလၢ KNLA သုးရ့ၣ်ခံအပှၤခိးခးဖဲန့ၣ်အဃိ တၢ်ဒုးကဲထီၣ်ဝဲခံဘျီ လၢတနံၤဃီတီၢ်ပူၤ သုးမီၤစိရိၤသ့ၣ်စ့ၢ်ကီးဘၣ်တၢ်ဖီၣ်သမူချုးဝဲဖဲန့ၣ်တဘျုးဂၤန့ၣ်လီၤ. သုးမီၤစိရိၤတဖၣ်အံၤန့ၣ် ဟဲထီၣ်အခါန့ၣ် တၢ်ဒုးကဲထီၣ်ဒီး အဝဲသ့ၣ်န့ၣ် ဘၣ်တၢ်ကဝီၤတံၢ်ခးအဝဲသ့ၣ်လၢ KNLA ခီဖျိလၢတၢ်ကိၢ်ဆါဒိၣ်မး ဒီးအဝဲသ့ၣ် ဖဲတၢ်ခးအဝဲသ့ၣ်အဆၢကတီၢ် မီၤစိရိၤသုးလၢဟံးဝဲဒၣ် cover သ့ၣ်တဖၣ်တၢ်လီၢ်န့ၣ် ထံနိတအိၣ်ဘၣ် ဒီးအဝဲသ့ၣ်သၣ်ဝံၤသးလၢထံ တဲဝဲဒၣ်. သုးမီၤစိရိၤသ့ၣ်တဖၣ်သၣ်ဝံၤသးလၢထံဒိၣ်ဒိၣ်မုၢ်မုၢ်လီၤ. ဖဲန့ၣ်အခါဒီး တဲဝဲဒၣ်မ့ၢ်နီၤ တုၤဒၣ်လဲာ်လၢ ပှၤပံးဝဲသ့ၣ်ဒီးထံတအိၣ်လၢၤဘၣ်လီၤဒီး အဝဲဘၣ်သးအီထံမၢဝဲဒၣ်အပှၤသ့ၣ်တဖၣ် လၢဟဲနုာ်လီၤ အဝဲဟဲနုာ်လီၤဒၢၣ်ထံလၢထံကျိာ်ပူၤဒ်န့ၣ်, ဖဲန့ၣ်အခါန့ၣ် KNLA သုးရ့ၣ်ခံအပှၤသ့ၣ်တဖၣ်ကဝီၤတံၢ်ဃာ်ဝဲသ့ၣ်ဒီးဖီၣ်သမူချုးဝဲဒၣ် သုးမီၤစိရိၤအသုးယဲၢ်ဂၤအဂ့ၢ်န့ၣ် ဟီၣ်ကဝီၤ KNLA သုးက့နီၣ်ဂံၢ် 1 သုးရ့ၣ်ခံပှၤဘၣ်မူဘၣ်ဒါ စံးဝဲအသိးသ့ၣ်ညါဘၣ်န့ၣ်လီၤ တဲဝဲဒၣ်. ဒီးဒ်န့ၣ်အသိးစ့ၢ်ကီးတဲဒၣ်မ့ၢ်နီၤ လၢအဝဲဒၣ်န့ၣ် သ့ၣ်ညါလၢသုးမီၤစိရိၤအသုးကလၢၤလၢလ့က့ၣ်တကပၤလၢအဃ့ၢ်ဖျိးသ့ၣ်တဖၣ်န့ၣ် ဖဲလါအ့ဖြ့ၣ် 13 သီအနံၤဆၢကတီၢ်ဖဲန့ၣ် ဒီး 14 သီအနံၤစ့ၢ်ကီးန့ၣ် ဘၣ်တၢ်လူၤကဝီၤခးအဝဲသ့ၣ်ချုးဖဲန့ၣ်စ့ၢ်ကီးသံဝဲဒၣ်နွံဂၤ ဒီးဃ့ၢ်ပူၤဝဲတနီၤဒီးတၢ်ဖီၣ်သမူချုးဝဲခံဂၤအဂ့ၢ်စ့ၢ်ကီးန့ၣ်လီၤ တဲဝဲဒၣ်မ့ၢ်နီၤ. ဒီးအဝဲ ဒီးတၢ်ဒုးဒုးစဲးကဲထီၣ်ကဒီး ဖဲလါအ့ဖြ့ၣ် 14 သီ ဟါလီၤခီ 5 နၣ်ရံၣ်အဆၢကတီၢ်မ့ၢ်နီၤ, ပသ့ၣ်ညါဝဲဒၣ်လၢ အဝဲတၢ်ဒုးန့ၣ်ကဲထီၣ်ဝဲဒၣ်လၢတးပီသုးကလၢၤတကပၤန့ၣ် အဝဲဒၣ်တၢ်ဒုးဒုးစဲးကဲထီၣ်ဝဲ တုၤလၢခဲခဲဒိၣ်ဒိၣ်မုၢ်မုၢ်လီၤ. သနာ်က့န့ၣ် သုးမီၤစိရိၤတကပၤအီၤဒ်န့ၣ် ဟဲတၢၤလီၤမ့ၣ်ပိၢ်ဒီးကဘီယူၤသ့ၣ်တဖၣ်ဒိၣ်ဒိၣ်မုၢ်မုၢ်အိၣ်ဝဲအဂ့ၢ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. လၢသုးက့တၢဒုးတၢ်ဒုးဒုးတလီၤကယၤဒံးဘၣ် ဒီးဒိၣ်ဒိၣ်မုၢ်မုၢ်လီၤ. ဒီးတဲပၠးက့ၤဒီပုၢ်ဒီဝဲၢ်လၢတၢ်ဂ့ၢ်တၢ်ပိာ်ထွဲမ့ၢ်နီၤ, ဖဲန့ၣ်အခါပသ့ၣ်ညါလၢ သုးမီၤစိရိၤအသုးလၢဟဲထီၣ်လူၤဝဲစ့ၢ်ကီးလၢတးပီန့ၣ် ပၣ်ဃုာ်စ့ၢ်ကီးဒီး DKBA ပိာ်ပံၣ်ကရူၢ်အပှၤသ့ၣ်တဖၣ်ပၣ်ဃုာ်ဝဲဒၣ်မ့ၢ်နီၤ. အဝဲသ့ၣ်ဖဲန့ၣ် ပှၤတသံဝဲဖီၣ်တမူဒီးချုးစ့ၢ်ကီး, မ့မ့ၢ်လၢအပှၤလၢအစံၣ်လၢလ့က့ၣ်တပၤပှၤလူၤလၢနပၤန့ၣ် ဖီၣ်တမူချုးဝဲခံဂၤမ့ၢ်နီၤ. ဆိကမိၣ်တၢ်ခံဂၤန့ၣ်ဒုး ကူၣ်လၢာ်လံဒီပုၢ်ဒီဝဲၢ်လိၣ်တဲလၢအဖုၣ်ဘၣ်နီၤ. မ့မ့ၢ်လၢအသုးရ့ၣ်ခိၣ် လၢကိးဒၣ်ဘိအၣ်ကၣ်, ဘိအၣ်ကၣ်လၢ အအိၣ်လၢဘ့ၣ်ဆ့ဒၢ, ဟဲထီၣ်လၢဘ့ၣ်ဆ့ဒၢတဂၤန့ၣ်ဟီဒုန့ၣ် အဝဲယဆိကမိၣ်န့ၣ် ခဲခဲတၢ်သမံသမိးနီၤ. တၢ်သမံသမိးမ့ၢ်ဝံၤဒုး တၢ်တခါန့ၣ်ဒုး တလိၣ်တဲလၢအဂ့ၢ်လၢၤဘၣ်ဒီပုၢ်ဒီဝဲၢ်နီၤ. အဝဲန့ၣ်ဒုး ပှၤအါဂၤနၢ်ပၢၢ်လီၤမ့ၢ်နီၤ. ပှၤလီၢ်ကီထွဲအီၤဒီးကမ့ၢ်ဝဲမီၤစိရိၤပှၤဘၣ်န့ၣ် ကလီၢ်ကီထွဲလီၤမ့ၢ်နီၤ. ဒီး okay ဒ်လဲၣ်ဒ်လဲၣ် တၢ်ဂ့ၢ်တၢ်ကျိၤတၢ်ကစီၣ်ဒုး လီၤတိၢ်လီၤဆီလၢအဂုၤအဂၤ ဒိၣ်ဒိၣ်မုၢ်မုၢ်ဒုးတအိၣ်ဒံးဘၣ်ဒီပုၢ်ဒီဝဲၢ်, အိၣ်ဒၣ်တၢ်ဂ့ၢ်သ့ၣ်တဖၣ်လီၤမ့ၢ်နီၤ. တဲပၠးဒီပုၢ်ဒီဝဲၢ်ထဲလီၤ တၢ်ဂ့ၢ်တၢ်ကျိၤလၢတၢ်ဒုးတၢ်ယၤဒုးစဲးတွံၢ်ဒီးသးဘၣ်ဖၢလီၤ. ခဲခဲဒုးတကပၤတခီဒီး ပသ့ၣ်ညါလၢဘူၣ်တၢ်လီၤဆၢကတီၢ်တၢ်လါမ့ၢ်နီၤ, ပှၤဂဲၤလိာ်ကွဲထံဒုးအိၣ်ဝဲတနီၤ, တၢ်မုာ်တၢ်ခုၣ်ဒုးကအိၣ်တနီၤ, ပှၤဂဲၤလိာ်ကွဲထံဒီးပှၤသူၣ်ဖှံသးညီတကအိၣ်တဆံးတက့ၢ်နီၤ. သနာ်က့ဒီးမၤတဘၣ်ဘၣ် တၢ်ဒုးတၢ်ယၤဆၢကတီၢ်ဒုး တၢ်အိၣ်သးသ့ၣ်တဖၣ်ဒုး ဝဲဒၣ်ပကတဲယဲလဲၣ် ကိၢ်ကိၢ်လၢၤလၢၤလီၤမ့ၢ်နီၤ. ဒီးအဲၣ်ဒိးတဲပၠးဒီပုၢ်ဒီဝဲၢ်တခါ ခဲအံၤန့ၣ် ပသ့ၣ်ညါဘၣ်ဝဲဒၣ်လၢ ယိၤဒိၣ်ကီၢ်စဲၣ်ကလံၤစိးတကပၤမ့ၢ်နီၤ, ကလုာ်ဒူၣ်ဖီၣ်စုကဝဲၤတဖုလၢအမ့ၢ်ဝဲဒၣ်တအါ အဝဲ တအါမ့ၢ်နီၤ, ခီပညီ ပလီၢ်ကလုာ်တဖၣ်န့ၣ် လၢအပူၤကွံာ်န့ၣ် ပှၢ်မံၤဒိၣ်မး အဝဲသ့ၣ်ခးပယီၤတတတစ့န့ၣ် ပှၢ်မံၤဒိၣ်မးနီၤ, 102 ခုစစ်ဆင်ရေး ခဲအံၤန့ၣ် အဝဲသ့ၣ်န့ၣ် ဂဲၤဆၢထၢၣ်က့ၤလၢ သုးမီၤစိရိၤ တၢ်ဘၣ်သးအဖီခိၣ်လံမ့ၢ်နီၤ, အဝဲသ့ၣ်တူၢ်လိာ်ဝဲသုးမီၤစိရိၤ မ့ၢ်အီၤလၢကဲထီၣ်ကီၢ်ခိၣ်စ့ၢ်ကီးမ့ၢ်နီၤ, TNLA တအါမ့ၢ်နီၤ, ကိးကၢ်တၢ်တဖၣ်န့ၣ်မ့ၢ်နီၤ, ပှၤသ့ၣ်တဖၣ်န့ၣ် ဒ်ပတဲတ့ၢ်အသိးလီၤ, ဒုးယၤဂံၢ်ဘါဂ့ၤ ခီဖျိလၢတရူးမၤစၢၤဝဲသ့ၣ်, ခီဖျိလၢထံရူၢ်ကီၢ်သဲးတပာ်တၢ်နၢ်ပၢၢ်ထီၣ်ဘးဘၣ်အဃိသတးဒီး ပကတဲတကၠိၢ်ဖိဝံၤလီၤဒ်န့ၣ် တၢ်ခဲလၢာ်လၢ အစုကဝဲၤဂ့ၤဖဲလဲၣ်ဂ့ၤဂ့ၤ, အတၢ်မၤနၢၤအိၣ်ဖဲလဲၣ်အိၣ်အိၣ်, တၢ်ခဲလၢာ်လၢထံရူၢ်ကီၢ်သဲး အဝဲ ပတဲတၢ်နၢ်ပၢၢ်ထံရူၢ်ကီၢ်သဲးစှၤ ဒီးတၢ်နၢ်ပၢၢ်ဝီၤဂ့ၢ်ဝီတထီၣ်ဘးဘၣ်အဃိန့ၣ် သုးမီၤစိရိၤ အပှၤ သုးမီၤစိရိၤကျဲၤကဒါဝဲဒၣ်ပြဲးလီၤမ့ၢ်နီၤ, အဃိသတးန့ၣ် တၢ်ခဲလၢာ်န့ၣ် သုးမီၤစိရိၤမၤန့ၢ်ခဲလၢာ်လံမ့ၢ်နီၤ, မ့ၢ်တဲလိၤလိၤမ့ၢ်နီၤ, အဃိန့ၣ်ခဲလၢပကွၢ်လၢတအါတပၤန့ၣ် လၢမ့ၢ်လၢ န့ၣ်တပၤန့ၣ် ပှၤလၢအခးသုးမီၤစိရိၤခဲဒိၣ်ဒိၣ်မုၢ်မုၢ်ဒီး အိၣ်ဒၣ်ဒိၣ်ဒိၣ်ဒီး အိၣ်ဝဲဒၣ် ချင်းကလုာ် ခဲက့ၤခးလၢညါ ချင်းဒီး တခးခဲ ချင်းခး လီၤဒုးဒီး ကချ့ၣ်မ့ၢ်နီၤ, မ့မ့ၢ်လၢအဂၤပၢ်ဒီးယၤ ဝး ရှမ်း လီၤတဝးသရှမ်းသဲး လီၤဒုးဒီး တအါ ဒီးကိးကၢ်တၢ်တဖၣ်န့ၣ်ဒုး အဝဲသ့ၣ်တၢ်ဟူးတၢ်ဂဲၤတအိၣ်လၢၤဘၣ်မ့ၢ်နီၤ, အိၣ်ဂ့ၤလၢကချ့ၣ် ဒီးမ့ၢ်လီၤကဒါက့ၤလၢ အဝဲပီၣ်လဲၣ်လၢပီၣ်လဲၣ်ကၢၢ်လၢတပၤန့ၣ် အိၣ်ဂ့ၤဝဲဒၣ်ယခၣ်အံၤမ့ၢ်နီၤ, အဝဲရၢခၢၣ် ဒီးလၢတပၤန့ၣ် ပကညီ ဒီးတလၢၤတနီၤစ့ၢ်ကီး ဒီးကရ့ၣ်နံၤသ့ၣ်တဖၣ်ဒီးဘၣ်ဟူးဂဲၤဝဲ ဒိၣ်ဒိၣ်မုၢ်မုၢ်ဒ်န့ၣ်လီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်တဲပၠးဒီပုၢ်ဒီဝဲၢ်ထဲလီၤမ့ၢ်နီၤ, တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး အိၣ်လၢကိးဂၤဒဲး, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်စူၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအီၤလီၤ. ဂီၤနံၤဟါလၢခဲလၢာ်နီၤ.